ဒီပုၢ်ဒီဝဲၢ်သ့ၣ်နီၤ, ခဲခါအံၤန့ၣ် ဟဲတုၤဒီးလၢသဝီပကိးဝဲဒၣ်လၢမဲခီၣ်နီၤ, မဲခီၣ်ကျိနီၤဖဲအံၤ, ယဲဒၣ်န့ၣ်ဧါ, အိၣ်လၢမဲတရံး, ဘၣ်ဆၣ်နာ်က့, ဘၣ်ဆၣ်နာ်က့ ဘၣ်နီတမံၤဘၣ်နီၤ, တနံၤညါယဟဲအိၣ်ကိးနၤန့ၣ် ဟဲဟ့ၣ်နၤတၢ်မၤစၢၤစဲးဖိ, န့ၣ်ဒၣ်န့ၣ် နဃ့တသ့နဟးတသ့ဘၣ် နညါပှၢ်လံနီၤ, လၢညါန့ၣ် ဟဲအိၣ်ကိးဘၣ်နၤတဘျီလံနီၤ, သဝီညါန့ၣ် ဟဲအိၣ်ကိးဒီးနၤတဘျီကဒီး ပှၤလၢအသူၣ်ဂ့ၤသးဝါတဒူၣ်နီၤ, အဝဲဒၣ်အမံၤဝဲဒၣ်လၢဖါတံၢ်အိတ့ၢ်, ဖါတံၢ်အိတ့ၢ် ဒီးအဖိမုၣ်န့ၣ် ပကိးဝဲဒၣ်လၢဆၣ်လီၤအဲၣ်, ဖါတံၢ်အိတ့ၢ်ဒီးဆၣ်လီၤအဲၣ်န့ၣ် တၢ်ဒီဖိပၢ်ခံဂၤန့ၣ် အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤနီၤ လၢပှၤသူၣ်က့သးပှၢ် ပှၤလၢအဃ့တသ့ဟးတသ့ဘၣ်သ့ၣ်တဖၣ်အဂီၢ်, အဃိသတးဒီးန့ၣ် တၢ်တဝီညါတယံာ်နီၣ်ဘၣ်ဒီးလၢနၤ, ဘၣ်ဟဲအိၣ်တကိးနၤကဒီး, အဝဲဒၣ် တၢ်ဒီဖိပၢ်ခံဂၤန့ၣ် တံၢ်အိတ့ၢ်ဒီးအဖိမုၣ်နီၢ်ဆၣ်လီၤအဲၣ်န့ၣ် အိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Brisbane, နၢ်ဟူဘၣ်ဘျီယၤ, နၢ်ဟူဘၣ်ဘၣ်နီၤ Brisbane လၢ Queensland, လၢကီၢ်န့ၣ် ပကိးဝဲဒၣ်လၢ Australia နီၤ, လၢကီၤလၤဝါကီၢ်န့ၣ်, အဝဲဒၣ်မ့ၢ်ဟဲဟ့ၣ်လီၤနၤစ့ခံမၢတဲဝဲဒၣ်, လၢညါတဝီန့ၣ် ယဲၢ်ပီၢ်တဝီညါခံမၢ အါထီၣ်စဲးဖိနီၤ, မနၤမ့ၢ်မံမီၢ်တၢ်မုာ်ဧါ, ဆိကမိၣ်သးမ့ၢ်န့ၢ်ဘၣ်စ့ခံမၢ မ့ၢ်မံမီၢ်တၢ်မနၤမုာ်ကဲးကဲး, တမံမီၢ်တၢ်နီတမံၤ, အဃိသတးဒီးန့ၣ်ဒီး မ့ၢ်ဟဲဟ့ၣ်လီၤနၤစ့ခံမၢအံၤ တဘ့ၣ်တမၢမ့ၢ်ယၤအံၤ, တဘ့ၣ်တပီၢ်မ့ၢ်ဘၣ်နီၤ ခံမၢဟ့ၣ်လီၤနၤလံနီၤ, ကဲ နဆိၣ်ဂ့ၤ နဆိၣ်ဝါ နဆူတီန့ၢ်ကွၢ်ပှၤလၢအမၤစၢၤနၤတၢ်နီတစဲးဖိနီၤ, ကဘၣ်ခးကဆိတဘုၣ်စဲးဖိဧါ, မၤထံၣ်မၤထံၣ်, ဘၣ်ဒီးကလီၤတံၢ်စဲးဖိနီၤ, ဒီးကလီၤဃၣ်ဃီၤလၢန့ၣ်ပာ်ဒီး, ဃၣ်လၢလီၢ်မံခိၣ်ပာ်ဒီး, ဃၣ်ဃၣ်ဃၣ် ကနံၣ်န့ၣ်သ့ၣ်ညါမၤသ့အီၣ်အိၣ်မၤထီၣ်အီၣ်ထီ ထီၣ်က့ၤထီၣ်က့ၤဒီး မ့ၢ်ထီၣ်က့ၤဒီးတၢ်ကၤထီၣ်က့ၤဒီးတၢ်လၢထီၣ်က့ၤဒီးတၢ်က့ၤ ညါအိၣ်ဘှံးအိၣ်သ့ဒီးတၢ်ဒဲးန့ၣ် ဒ့မုၢ်သးခု စံးကလီၤယိၣ်ကလီၤဖံး ပှၤထီၣ်အီၣ်ဃီမၤလၢအီၣ်ကီ ထီၣ်က့ၤဒီးမ့ၢ်ထီၣ်က့ၤဒီးတၢ်ကၤ အိၣ်ဆူၣ်အိၣ်ချ့ ဒီးထဲဒီးလံ ကိးဒူကိးဂၤ မၤကျီအိၣ်မၤထီၣ်အီၣ်ထီၣ်ထီၣ် တၢ်လၢထီၣ်က့ၤတၢ်က့ၤထီၣ်က့ၤဒီးဒ်န့ၣ်ထီၣ်က့ၤဒီး တၢ်ဂ့ၤထီၣ်က့ၤဒီးတၢ်ဝါ တၢ်အိၣ်ဆူၣ်အိၣ်ချ့ တၢ်အိၣ်ဆူၣ်အိၣ်ချ့ တၢ်ကၤက့ၤ အိၣ်ဆူၣ်အိၣ်ချ့ တၢ်ယါက့ၤက့ၤ ကအိၣ်ဘၣ်ကဒဲးယၤဒိၣ် အီၣ်ဘၣ်ကနံၤမံၤ အီၣ်ဘၣ်ကဆ့ယၤသံ မၤသ့အီၣ်မၤထီၣ်ထီ ကသ့ၣ်ညါလၢပတၢ် တၢ်ဘျုးလီၤ တၢ်ဘျုး တၢ်ဘျုးနီၤ. အဝဲပဖံတဂၤန့ၣ် ပကိးဝဲဒၣ်အမံၤလၢ နီၢ် ဒ်လဲၣ်ကွဲးဒါ ကွဲးဒါနီၤ ကွဲး ဒ်လဲၣ်ဝံသးစူၤကွဲးဒါဃီနီၤ. အဃိသတးဒီးန့ၣ်ဒီး အဝဲ မ့ၢ်ကိးဝဲဒၣ် ဆိၣ်ဂ့ၤဆိၣ်ဝါက့ၤတၢ်လံနီၤ. အဝဲဒၣ်ဆိၣ်ဂ့ၤဆိၣ်ဝါတၢ်ဝံၤလံနီၤ. အဃိသတးဒီး ပစံးဘျုးစံးဖှိၣ်ဘၣ်က့ၤ တံၤအိၣ်တ့ၢ်နီၤ ဒီးအဖိမုၣ်နီၢ်ဆၣ်လီၤအဲၣ်ဒိၣ်မးန့ၣ်လီၤ. အဝဲအံၤန့ၣ်ကဲဝဲဒၣ် ဒၢးဃုဖျၢၣ်တဖျၢၣ်နီၤ ပကဘၣ်လဲၤဆူညါဒၢးဃု ဟဲတုၤဝဲဒၣ်လၢပဖံတဂၤဒၢးနီၤ ပှၤကိးဝဲဒၣ်မံၤလၢနီၢ်ထုးသ့ မ့ၢ်ဧါ, နီၢ်ထုးသ့နီၤ. လၢညါနထုးမတၤဒုးသ့ဘၣ် ပှၤကိးနၤယါန့ၣ် ဟါ, လၢညါနထုးမတၤဒုးလီၤ. ပှၤယုၢ်ဝဲဒၣ်ကန့ၣ်န့ၣ်နီၤ. ဖံတဂၤအံၤ မ့ၢ်ဝဲဒၣ်လၢနီၢ်ထုးသ့ အိၣ်ဝဲဒၣ်သဝီလၢမဲခီၣ်နီၤ အိၣ်လၢမဲခီၣ်. အဃိသတးဒီးန့ၣ်နီၤ တနံၤညါအံၤန့ၣ် ယဟဲန့ၣ် ယဟဲဟ့ၣ်လီၤနၤတၢ်မၤစၢၤတစဲးဖိနီၤ. ပှၤလၢအမၤစၢၤနၤန့ၣ်ဒီး ပကိးဝဲဒၣ်မံၤလၢဖါတံၢ်အိၣ်တ့ၢ် ဖါတံၢ်အိၣ်တ့ၢ် ဒီးအဖိမုၣ်န့ၣ် ပကိးဝဲဒၣ်လၢမံၤလၢဆၣ်လီၤအဲၣ် တံၢ်အိၣ်တ့ၢ်ဒီးဆၣ်လီၤအဲၣ်န့ၣ် အိၣ်ဝဲဒၣ်လၢကီၢ်န့ၣ် ပကိးဝဲဒၣ်လၢ Australia နၢ်ဟူဘၣ်ဧါ, နၢ်ဟူဘၣ်ဘၣ်. အဃိသတးဒီးန့ၣ်နီၤ အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်ဒီး မၢဟးမၤစၢၤပှၤသူၣ်က့ပှၤသးပှၢ် ပှၤနီၢ်ပီၢ်နီၢ်နး ပှၤဆိးက့ပှၤမံနီၤသ့ၣ်တဖၣ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီး ယဟဲဝဲဒၣ်လၢနလံၤခွါတဂၤအအိၣ်နီၤ အဝဲဒၣ်တဲယၤလၢတဲဝဲဒၣ် သးဖံအိၣ်တဂၤ တဲဝဲ အဃိသတးဒီးန့ၣ်နီၤ မ့ၢ်ယဟဲဟ့ၣ်လီၤနၤတၢ်မၤစၢၤန့ၣ် လၢက့ခံမၢတဲဝဲဒၣ် ခံမၢန့ၣ်နီၤ အဃိဒီးယကဟ့ၣ်လီၤနၤခါခါအံၤလီၤ. အအံၤတမၢ အအံၤခံမၢ က့ခံမၢနီၤ. အဃိသတးဒီးန့ၣ်နီၤ ပှၤလၢအမၤစၢၤနၤန့ၣ် ဖါတံၢ်အိၣ်တ့ၢ်နီၤ ဒီးနီၢ်ဆၣ်လီၤအဲၣ် အိၣ်လၢကီၢ် Australia နီၤ. အံၤက့ခံမၢ မ့ၢ်ဟ့ၣ်လီၤနၤဝဲဒၣ်တၢ်အီၣ်တၢ်အီပှ့ၤတဲဝဲဒၣ် ကသံၣ်ကသီပှ့ၤ ကဲနဆိၣ်ဂ့ၤဆိၣ်ဝါကွၢ်စဲးဖိနီၤ. ထူဖးန့ၢ်အသး, ထူဖးန့ၢ်အသး, ထူဖးန့ၢ်အသးတကဲးက့ၤ, မၤသ့အီၣ်မၤထီၣ်ထီက့ၤဒီး ကတၢၢ်လံနီၤ, တၢ်ဘျုးလီၤ. အဝဲန့ၣ်မ့ၢ်ဝဲဒၣ် ပဖံနီၢ်ထုးသ့နီၤ အတၢ်ကတိၤစံးဘျုးစံးဖှိၣ်နီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်ဒီးနွံဖျၢၣ်တဖျၢၣ်နီၤ ပစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်ဒိၣ်မးလီၤနီၤ. ကဲ ပကလဲၤကဒီးဒီးဆူမဲာ်ညါအိၣ်တ့ၢ်ဒံးနီၤ. မ့ၢ်ဝဲဒၣ်ဒီးဃိးဖျၢၣ်တဖျၢၣ်နီၤ လၢအဝဲဒၣ်ယဟဲအိၣ်တကိးနီၤ ဖိဒိၣ်မုၣ်တဂၤအံၤ ပကိးဝဲဒၣ်မံၤလၢသ့ၣ်ဃံၣ်ဖီနီၤ နဲဒၣ်နကဲအမိၢ်နီၤ. အဃိသတးန့ၣ် အဝဲဆိးက့ပှဲၤလါလံလဲၣ်. ဆိးက့န့ၣ် ဘျုးနံၣ်လံ, တဘျုးနံၣ်လံနီၤ. လၢယလဲၤယီၤန့ၣ် ဘၣ်ယၤလၢ အခီပညီအဝဲအခီၣ်အံၤဒီး ဟးတသ့ဃ့တသ့ဘၣ်နီၤ အဘၣ်ဒိနီၤ အချၢဒီးပှၤဖှဲးဝဲဒၣ်တဘျီခံဘျီလံနီၤ. အဃိသတးဒီးကဲဝဲဒၣ်ပှၤဆိးက့တခါလၢပကတဲတ့ၢ်မး ကသံၣ်သရၣ်တဲဝဲဒၣ်လၢ အချၢဃံန့ၣ် တိခိၣ်န့ၣ် အဘၣ်ဝဲဒၣ် ဝါနရိၣ်နီၤ တဲတၢ်လၢဝါနရိၣ်န့ၣ် တၢ်ပသိၣ်ဆါ, တၢ်ပသိၣ်ဆါဘၣ်လၢဃံယၤန့ၣ် တယၤတဘၣ်ဘၣ်နီၤ အဝဲန့ၣ် ကသံၣ်သရၣ်တဲဝဲဒၣ်ကန့ၣ်နီၤ. အဃိသတးဒီးန့ၣ်ဒီး တနံၤညါအံၤ အဝဲ ယဟဲဟ့ၣ်အီၤတၢ်မၤစၢၤတစဲးဖိနီၤ ပှၤလၢအမၤစၢၤတၢ်တဂၤန့ၣ် ပကိးဝဲဒၣ်မံၤလၢဖါတံၢ်အိၣ်တ့ၢ်နီၤ ဖါတံၢ်အိၣ်တ့ၢ် ဒီးအဖိမုၣ်န့ၣ် အမံၤဝဲဒၣ်လၢနီၢ်ဆၣ်လီၤအဲၣ်နီၤ. တၢ်ဒီဖိပၢ်ခံဂၤန့ၣ် အဝဲအိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Brisbane နီၤ လၢကီၢ်န့ၣ် ပကိးဝဲဒၣ်လၢ Australia နီၤ လၢကီၢ်လၤဝါကီၢ်. အဝဲဒၣ်ဆှၢဃီၤဝဲဒၣ်က့ၤတၢ်မၤစၢၤလၢပှၤနီၢ်ဖှီၣ်နီၢ်နး ပှၤဆိးက့မံနီၤ ပှၤသူၣ်က့သးပှၢ်သ့ၣ်တဖၣ်အဂီၢ်နီၤ. အဃိသတးဒီးန့ၣ်ဒီး ဒ့ခွါအီဘီတီဂၤတဲယၤလၢတဲဝဲ ဖိဒိၣ်မုၣ်တဂၤအံၤ အဝဲဒၣ်ကဲဖုၣ်ဖံကါနီၤ ဒီးပှၤကညီလၢအက့ၢ်ဂီၤဟးဂီၤတဲဝဲဒၣ်. အဃိသတးန့ၣ်ဒီး ယတဲဟဲကွၢ်ကွၢ်ထံၣ်ဒီး ယကွၢ်ဒီးမ့ၢ်ကဲဃဲၤနီၤ နကွၢ်လၢခီၣ်ဒီးတယၤဘၣ်လီၤ ခီၣ်လီၤဆံးလီၤကၠီလံနီၤ. အဃိသတးဒီးန့ၣ်ဒီး ပှၤလၢအသးဂ့ၤဒီးလၢအမၤစၢၤနၤတဘျီညါအံၤ မ့ၢ်ဟဲဟ့ၣ်လီၤနၤက့ခံမၢနီၤ. ခံမၢန့ၣ်ဒီး သူဝဲဒၣ်လၢကဲဝဲဒၣ်လၢကသံၣ်ကသီပှ့ၤနီၤ လၢဘၣ်လဲၤထီၣ်ဘၣ်ယၤတဲလဲၤလၢတၢ်ဆါဟံၣ်တဘျီ လၢဒီဒူၣ်ညါက့ၤနီၤ ဝံၤဘျီဒီးဘၣ်လဲၤမံဒီဒီလါနီၢ်ဆိ ဒီဒီလါ တိခိၣ်စါဘျီန့ၣ် ခံလါနီၢ်ဆိဒံး ပှၤအံၤမံဘျဲၣ်တဲ ဒီးလၢကျိၣ်လၢစ့ပၠးက့ၤနီၤ အဃိသတးဒီး ဟ့ၣ်လီၤနၤခံမၢနီၤ ခံမၢ အ့ တလီၤတဲဘၣ် ခံမၢနီၤ ကဲဝဲဒၣ်ကသံၣ်ကသီပှ့ၤနီၤ. ဒ်သိးဒီးနတၢ်ဆူးတၢ်ဆါဒီးနကဘၣ်သူအီၣ်က့ၤနီၤ. အဃိသတးဒီးအဝဲအံၤန့ၣ်ဒီး နအဲၣ်ဒိးကတိၤစံးဘျုးစံးဖှိၣ်က့ၤပှၤလၢမၤစၢၤတၢ်စဲးဖိယၤ တဲနီၢ်ထံၣ်တထံၣ်နီၤ. မ့မ့ၢ်သ့ဒံးဘၣ်သးဟ့ၣ်လၢစံးဘျုးစံးဖှိၣ်သရၣ်လၢမၤစၢၤပှၤစ့ၢ်မး ဒီး ဖိတဂၤဒီးတၢ်ပဘၣ်လဲၤဃါလၢကံၢ်မဲမးမးလဲၣ် မ့ၢ်လဲၤဖဲဘူးဘူးလီၤ ဘၣ်လဲၤလၢကံၢ်မဲန့ၣ်လီၤ လဲၤဘီဘျီလီၤဖးကံၢ် ကးလူကးလဲၤဖး ကးလူကးလဲၤ ဘၣ်လဲၤလၢကဝီၤလီၤ တဘျီခံမၢသၢမၢန့ၣ် အနၢ်ပှၤန့ၣ် နၢ်ပှၤလၢအကဲ ခံလါသၢလါဘၣ်လဲၤမးမးလီၤ ခံလါသၢလါဘၣ်လဲၤတဘျီ ခံလါသၢလါလဲၤတဘျီ ခံလါသၢလါလဲၤတဘျီ တဘျီတဘျီဒီးလဲၤဒီးတံာ်တာ်ဒီးတဘျီသီဘၣ်က့ၤနီၤ သၢသီလွံၢ်သီကဘျီလီၤမ့ၢ်လဲၤန့ၣ် အဃိသတးဒီးအဝဲန့ၣ်ဒီး ပ အကဲဝဲဒၣ်ဖိဒိၣ်မုၣ်နီၤ သ့ၣ်ဃံၣ်ဖီ နီၤ အိၣ်ဝဲဒၣ်လၢသဝီမဲၢ်ခီး ကဲဝဲဒၣ်ပှၤဃိးဂၤတဂၤ နီၤ လၢဟဲဟ့ၣ်တၢ်မၤစၢၤလၢတၢ်တနံၤညါအံၤနီၤ. အဃိသတးဒီး ပစံးဘျုးဘၣ်က့ၤတံၤအိၣ်တ့ၢ်နီၤ ဒီးအဖိမုၣ်နီၢ်ဆၣ်လီၤအဲၣ်ဒိၣ်မးနီၤ လၢတၢ်မၤစၢၤတဘျီညါအံၤနီၤ. အဃိသတးဒီးကဘၣ်လဲၤဒံးဒၢးဆူညါအိၣ်တ့ၢ်ဒံးသၢဖျၢၣ်ဒံးနီၤ တၢ်ဂီၤမူတကုာ်ညါကမၤကတၢၢ်ဆိပာ်က့ၤဒီးဝဲသ့ၣ်နီၤ အဝဲန့ၣ်ကဲဝဲဒၣ်ဒၢးခွံဖျၢၣ်တဖျၢၣ်နီၤ လၢ အဝဲဒၣ်ယဟဲဟ့ၣ်တၢ်မၤစၢၤလၢတၢ်တနံၤညါအံၤနီၤ. တၢ်လီၢ်ဖဲအံၤန့ၣ် ပကိးဝဲဒၣ်လၢဆိကျိတကွံကျါနီၤ, ဆိကျိတကွံကျါဒီးပှၤလၢအဝဲဒၣ် ဟ့ၣ်တၢ်မၤစၢၤတဘျီညါ ပကိးဝဲဒၣ်မံၤလၢဖါတံၢ်အိၣ်တ့ၢ်နီၤ, ဖါတံၢ်အိၣ်တ့ၢ်ဒီးအဖိမုၣ်န့ၣ် ပကိးဝဲဒၣ်လၢနီၢ်ဆၣ်လီၤအဲၣ်, အဝဲအိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Brisbane နီၤ, လၢအဝဲ Queensland လၢကီၢ် Australia နီၤ, ဆှၢဃီၤဝဲဒၣ်က့ၤမၢဝဲဒၣ်ဟဲမၤစၢၤဝဲဒၣ်ပှၤနီၢ်ဖှီၣ်နီၢ်နး ပှၤသူၣ်က့သးပှၢ် ပှၤဆိက့မံနီၤသ့ၣ်တဖၣ် နီၤ မၢဟဲဟ့ၣ်မၤစၢၤဝဲဒၣ်နီၤ. အဃိသတးဒီးန့ၣ်ဒီး အဝဲဟ့ၣ်လီၤယၤတဲဝဲဒၣ် မၢဟဲဟ့ၣ်လီၤဝဲဒၣ်ခံမၢနီၤ. အဃိသတးဒီးန့ၣ်ဒီး ကဲဝဲဒၣ် ကသံၣ်ကသီပှ့ၤနီၤ, ဒီးအဝဲတၢ်အီၣ်တၢ်အီနီၤ အပှ့ၤ မၢဟဲဟ့ၣ်လီၤဝဲဒၣ် တံၤတဂၤန့ၣ် ပကိးဝဲဒၣ်မံၤလၢ ကၢၣ်ဟဲ နီၤ, ကၢၣ်ဟဲ အဃိသတးဒီးန့ၣ်နီၤ တနံၤညါအံၤဒီး ပှၤလၢကီၢ်ချၢနီၤ လၢအသူၣ်ဂ့ၤသးဝါဒီးဖိပၢ်ခံဂၤနီၤ ဆှၢန့ၢ်ဝဲဒၣ် တၢ်အီၣ်တၢ်အီပှ့ၤ ကသံၣ်ကသီပှ့ၤနီၤ, အဝဲဒၣ်တအဲၣ်တဲတၢ်အါဘၣ်နီၤ, တဲနီၤ, တတဲတၢ်လၢၤဘၣ်နီၤ, ဒီးအဟးဃီဒီးတသ့လၢၤဘၣ်နီၤ. အဃိသတးက့ဒီး ဘၣ်ဟ့ၣ်က့ၤလၢနတၢ်ကၠူလီၤ, ဟ့ၣ်လၢအဝဲ ဟ့ၣ်လၢနၤဝဲ ဖီၣ်ဝဲသ့ဧါ. ဘၣ်ဒီးတဖီၣ်ဝဲဒၣ်ဟံးညီလၢနစုပူၤတၢ်တၢ်လံနီၤ. အဃိသတးဒီးန့ၣ်ဒီး အဝဲဒၣ် နမ့ၢ်ဘၣ်သးကတိၤစံးဘျုးစံးဖှိၣ်ဒီး နကတိၤသ့နီၤ တစဲးတမှဲးပှၤလၢအမၤစၢၤတၢ်သ့ၣ်တဖၣ်. စံးဘျုးဝဲစဲးမုၢ်မုၢ်. န့ၣ် တၢ်ဘျုးနီၤ အဝဲန့ၣ်မ့ၢ်ဝဲဒၣ် မုၢ်ဂၤ အဝဲဒၣ် ကတိၤစံးဘျုးစံးဖှိၣ်က့ၤတၢ်လၢဖါတံၢ်အဂီၢ်နီၤ တၢ်တံၢ်အတအဲၣ်ပိၣ်တအဲၣ်တဲတၢ်လၢၤဘၣ်နီၤ တဲဝဲဒၣ်တမ့ၢ်လၢအသွံၣ်ဒိၣ်ဘၣ်နီၤ အမၤသးဒၣ်တၢ်ကါအံၤလီၤ တဲဝဲဒၣ်နီၤ အဃိသတးဒီးန့ၣ်ဒီး အဝဲအံၤဒီးပစံးဘျုးဘၣ်တံၢ်အိၣ်တ့ၢ်နီၤ ဒီးဖိမုၣ်နီၢ်ဆၣ်လီၤအဲၣ်ဒိၣ်မးနီၤ လၢဝဲဒၣ်သူၣ်အိၣ်သးအိၣ်ဆှၢဃီၤဝဲဒၣ်တၢ်မၤစၢၤလၢပှၤနီၢ်ဖှီၣ်နီၢ်နးသ့ၣ်တဖၣ်အဂီၢ်နီၤ အဃိသတးဒီးကဘၣ်လဲၤဆူမဲာ်ညါဒၢးခံဖျၢၣ်ဒံးနီၤ အဝဲအံၤမ့ၢ်ဝဲဒၣ်ဒၢး ခွံဖျၢၣ်တဖျၢၣ်နီၤ အဝဲအံၤန့ၣ်နီၤ ဒီပုၢ်ဒီဝဲၢ်သ့ၣ်ကဲဝဲဒၣ်ဒၢးအဖျၢၣ် 10 နီၤ လၢ အဝဲဒၣ်ယဟဲဟ့ၣ်လီၤတၢ်မၤစၢၤနီၤ အဃိသတးဒီးပမုၢ်ဂၤတဂၤန့ၣ် ပကိးဝဲဒၣ်မံၤလၢပျံၣ်ဟဲနီၤ ပျံၣ်ဟဲန့ၣ် အိၣ်ဝဲဒၣ်ဖဲမဲၣ်တရံးနီၤ နတဲနခီၣ်န့ၣ် ဘၣ်ဒိကအိၣ်ဘူးအိၣ်တနံၣ်လံနီၤ ဟးတသ့ဃ့ၢ်တသ့လၢၤဘၣ်နီၤ အဃိသတးဒီးန့ၣ်နီၤ တနံၤညါအံၤခီန့ၣ်ဒီး ပှၤသူၣ်ဂ့ၤသးဝါတဂၤနီၤ အဝဲဒၣ်အိၣ်ဝဲဒၣ်လၢကီၢ်ချၢလၢကီၢ်လၤဝါကီၢ်နီၤ ပကိးဝဲဒၣ်မံၤလၢဖါတံၢ်အိၣ်တ့ၢ်နီၤ ဒီးအဖိမုၣ်န့ၣ်မ့ၢ်ဝဲဒၣ်လၢဆၣ်လီၤအဲၣ်နီၤ အဝဲဒၣ်ဆှၢဃီၤဝဲဒၣ်စ့မၤစၢၤနီၤ မၢယဟဲဟ့ၣ်မၤစၢၤဝဲဒၣ်ပှၤလၢ အဃ့ၢ်တသ့ဟးတသ့ဘၣ်ကကအံၤနီၤ ပှၤဆိးက့မံနီၤ ပှၤနီၢ်ဖှီၣ်နီၢ်နး ပှၤသးပှၢ်သ့ၣ်တဖၣ်နီၤ အဃိသတးဒီးန့ၣ်နီၤ အဝဲဒၣ်ယဆဲးကျိးလိာ်သးဒီး အဝဲဒၣ်အဘီတီဖဲအံၤဒီး အဝဲဒၣ်တဲပၠးယၤနီၤ လၢမုၢ်ဂၤလိၣ်ဘၣ်တၢ်မၤစၢၤ အဃိသတးဒီးန့ၣ်ဒီး အဝဲဒၣ်ဖါတံၢ်အိၣ်တ့ၢ်နီၤ ဒီးဖိမုၣ်နီၢ်ဆၣ်လီၤအဲၣ်န့ၣ်နီၤ မၢလီၤဃာ်တဲဝဲဒၣ်လၢ မၢယဟဲဟ့ၣ်လီၤနၤခံမၢတဲဝဲဒၣ် အဃိသတးဒီးန့ၣ်ဒီး ကဲဝဲဒၣ်ကသံၣ်ကသီပှ့ၤနီၤ လၢနမ့ၢ် လဲၤလၢထီၣ်ထါစၢ်ဟံၣ် အလဲၤလၢဆ့ယိၣ်မနုၤမတၤနီၤ ဟ့ၣ်လီၤနၤက့ခံမၢ ကဲထုကဖၣ်စဲးဖိသ့ၣ်သ့ၣ် နတဟူနီၤ ဒိၣ်ဘၣ်မ့ၢ်ဒိၣ်ယဲၢ်ဖံ ဘျုးလီၤနီၤ, အဝဲထုကဖၣ်တၢ်ဖးထီညါနီၤ, ယနၢ်သီၣ်ညီပူၤဖျၢၣ်ပူၤဖျၢၣ် ဘၣ်ဆၣ်နာ်က့ဒီး ထုကဖၣ်ဝဲဒၣ်လၢတၢ်ဂ့ၤတၢ်ဝါခဲလၢာ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်မုၢ်ဂၤတဂၤဒိၣ်မးနီၤ လၢတၢ်ဆိၣ်ဂ့ၤလၢတၢ်ဆိၣ်ဝါသ့ၣ်တဖၣ်လၢလၢပှဲၤပှဲၤလီၤ. အဃိသတးဒီး ပစံးဘျုးစံးဖှိၣ်က့ၤစ့ၢ်ကီးနီၤ ပှၤလၢအမၤစၢၤတၢ်နီၤ တံၤအိၣ်တ့ၢ်ဒီးအဖိမုၣ်နီၢ်ဆၣ်လီၤအဲၣ်နီၤ ဒိၣ်မးန့ၣ်လီၤ. ဒီပုၢ်ဝဲၢ်သ့ၣ်တဖၣ်နီၤ အဝဲအံၤန့ၣ် မ့ၢ်ဝဲဒၣ်ဒၢးအကတၢၢ်တဖျၢၣ်နီၤ ပမုၢ်ဂၤတဂၤန့ၣ် ပကိးဝဲဒၣ်မံၤလၢပၢဖိနီၤ, မုၢ်ဂၤပၢဖိန့ၣ် နဲနဟးတသ့ဘၣ်တဘျုးနံၣ်လံနီၤ, 2 နံၣ်လံ, 2 နံၣ်လံနီၤ, အဃိသတးန့ၣ်နီၤ အဝဲဒၣ် တနံၤညါအံၤ ပှၤသူၣ်ဂ့ၤသးဝါတဒူၣ်လၢကီၢ်ချၢနီၤ အဝဲဒၣ်ဆှၢဃီၤန့ၢ်နၤ ကသံၣ်ပှ့ၤကသီပှ့ၤတစဲးဖိ ပှၤတဂၤန့ၣ်နီၤ ပကိးဝဲဒၣ်မံၤလၢဖါတံၢ်အိၣ်တ့ၢ်နီၤ, ဖါတံၢ်အိၣ်တ့ၢ်ဒီးအဖိမုၣ်န့ၣ် ပကိးဝဲဒၣ်လၢဆၣ်လီၤအဲၣ်နီၤ အအိၣ်ဝဲဒၣ်လၢကီၢ်အီစထြ့လယါနီၤ, မ့ၢ်နနၢ်ဟူဘၣ်ဘျီယါ အီစထြ့လယါန့ၣ် နၢ်ဟူဘၣ်ဘျီယါ တနၢ်ဟူဘၣ်ဝဲဒၣ်ဘၣ် ဘၣ်ဆၣ်ဘၣ်နီတမံၤဘၣ်နီၤ အဝဲဒၣ် တံၤအိၣ်တ့ၢ်နီၤ ဒီးအဖိမုၣ်နီၢ်ဆၣ်လီၤအဲၣ်န့ၣ် အဝဲဒၣ်မၢဟဲဟ့ၣ်လီၤနၤ ကသံၣ်ပှ့ၤန့ၣ် တဲဝဲဒၣ် 20000, 20000 န့ၣ် တဲဝဲဒၣ်မၢသူအီၤလၢ ပှ့ၤအီၣ်တၢ်အီၣ်တၢ်အီတသ့နီၤ ပှ့ၤအီၣ်ကသံၣ်ကသီတသ့ တဲဝဲဒၣ်နီၤ, အဃိသတးဒီးန့ၣ်ဒီး အဝဲဒၣ် မၢယဟးမၤစၢၤဝဲဒၣ်ပှၤလၢ လီၤကူလီၤတီၤနီၤ ဒ်သိးဒီးနၤသ့ၣ်တဖၣ်အံၤနီၤ ပှၤဆိးက့မံနီၤကန့ၣ်မ့ၢ်နီၤ, ဟ့ၣ်လီၤနၤနီၤ 20000. နထုကဖၣ်နၤတၢ်စဲးဖံ, မုၢ်ကူဖှံအိၣ်ဆူၣ်အိၣ်ချ့, မၤသ့အီၣ်အိၣ်မၤထီၣ်ထီ, ထီၣ်ဒီးသူၣ်ထီၣ်ဒီးသံၣ်ထီၣ်ဒီးကၠိထီၣ်ဒီးမီၤ, ထီၣ်ဒီးပနံၣ်ထီၣ်ဒီးတၢ်ကၤထီၣ်ဒီးကျိၣ်ဖိထီၣ်ဒီးစ့ကၠီ, လၢထီၣ်ပှဲၤထီၣ်မၤသ့အီၣ်သ့ကူၣ်ဘၣ်ဃးသ့ဆူညါ, ကူၣ် 10 န့ၢ်တပီ, ကူၣ်တပီန့ၢ်တမၢ, ကူၣ်တမၢန့ၢ်တကလး, ကူၣ်တကလးန့ၢ်တကလီ, ကူၣ်တကလီန့ၢ်တကွဲ, ကူၣ်တကွဲန့ၢ်တကဘီ, ကိးဒုးကိးဂၤဒဲးတက့ၢ်မး. တၢ်ဘျုး, တၢ်ဘျုးတၢ်ဖှိၣ်တဘၣ်နီၤ အဝဲအံၤန့ၣ် မ့ၢ်ဝဲဒၣ်ဟံၣ်အကတၢၢ်တဖျၢၣ်နီၤ ဒီးလၢပစ့ဒၢပူၤဒီးစ့လၢာ်လံနီၤ ဒုးကွၢ်တမူတကိးသ့ၣ်တဖၣ်နီၤ ဒ်သိးဒီးအဝဲဒၣ်တံၤအိၣ်တ့ၢ်ဒီးအဖိမုၣ်နီၢ်ဆၣ်လီၤအဲၣ် ဆှၢဃီၤဝဲဒၣ်တၢ်မၤစၢၤတဘျီညါ ပှၤ 11 ဒၢးအဂီၢ်နီၤ ပှၤ 11 ဂၤအဂီၢ်အဃိသတးဒီးန့ၣ် ဟ့ၣ်လီၤက့ၤဝံၤလံနီၤ ဒီးလၢအကတၢၢ်န့ၣ်ဒီး စံးဘျုးစံးဖှိၣ်ဘၣ်က့ၤနီၤ အဝဲဒၣ် นายก อบต. နီၤ ပကိးဝဲဒၣ်လၢ นายก พเด็จ พนาลัยเจริญ နီၤ အဝဲဒၣ် မ့ၢ်ပှၤလၢအဒုးသူဝဲဒၣ်ကါလၢတနံၤညါအံၤ နီၤ လၢလဲၤထီၣ်လၢကစၢၢ်လၢကလိလဲၤဝဲဒၣ်သဝီခဲလၢာ်န့ၣ် တနံၤညါအံၤယဲၢ်ဖျၢၣ်နီၤ ပလဲၤဝဲဒၣ်လၢမဲၢ်လးမူခံတီၤပျၢ်ဒ့ ဟဲက့ၤလၢမဲၢ်ခိးဝံၤဘျီဒီး လဲၤလၢဆိကျိဟဲက့ၤဒီးလၢမဲၢ်တရံးဒီး နီၤ အဃိသတးဒီးန့ၣ် စံးဘျုးစံးဖှိၣ်ဘၣ် นายก ဒိၣ်မးနီၤ လၢအဝဲဒၣ်မၤစၢၤ လၢမီတီကါ နီၤ ဒီးကါသိသ့ၣ်တဖၣ်လၢလၢပှဲၤပှဲၤတဘျီညါအံၤ နီၤ ဒီးပစံးဘျုးစံးဖှိၣ်ဘၣ်စ့ၢ်ကီးပှၤလၢအဆှၢဃီၤတၢ်မၤစၢၤ လၢတၢ်တဘျီညါအံၤဒိၣ်မးစ့ၢ်ကီးနီၤ တံၤအိၣ်တ့ၢ်နီၤ ဒီးအဖိမုၣ်နီၢ်ဆၣ်လီၤအဲၣ်နီၤ လၢတၢ်မၤစၢၤတဘျီညါအံၤကဲထီၣ်ဝဲဒၣ် တၢ်မၤစၢၤဒိၣ်ဒိၣ်မုၢ်မုၢ်နီၤ လၢပှၤနီၢ်ဖှီၣ်နီၢ်နးသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ မၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.